နၤလၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါအံၤ ယအိၣ်ဒီးတၢ်ကစီၣ်တခါ လၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးကီၢ်ပယီၤ အဂ့ၢ်အကျိၤန့ၣ်လီၤနီၤ. တၢ်ကစီၣ်တခါန့ၣ်ဒီး ယဟံးန့ၢ်ဝဲဒၣ်လၢ Khaosod Online အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲမဟါတနံၤ ဖဲ 21 နွံ 2021 တၢ်ဆၢကတီၢ်န့ၣ် ကွဲးလီၤဝဲဒၣ်ဖဲမုၢ်ဟါလီၤ 6 နၣ်ရံၣ် 48 ပနံးနီၤ. အတၢ်ကစီၣ်န့ၣ် ကွဲးဝဲဒၣ်အခိၣ်တီလၢယိၤကျိာ်န့ၣ်ဒ်အံၤ တဲဝဲဒၣ် สภากองทัพเมียนมา เปิดบริจาคซื้อวัคซีน ชาวบ้านลั่น สิ้นชีพยังดีกว่าเสียกว่าช่วย สิ้นชีพยังดีเสียกว่าช่วย တဲဝဲဒၣ်လၢကညီကျိာ်န့ၣ် ပမ့ၢ်တဲဒ်အံၤ တဲဝဲဒၣ်လၢပယီၤသုး ပယီၤသုးလၢအဟံးဆူၣ်တၢ်စိတၢ်ကမီၤတဖုအံၤလီၤ. အဝဲဒၣ်အိးထီၣ်ဝဲတၢ်မၤစၢၤ ဒ်သိးဒီး ပှၤလၢအဲၣ်ဒိးမၤဘူၣ်လီၤတၢ်သ့ၣ်တဖၣ် လဲၤမၤဘူၣ်လီၤကျိၣ်စ့ ကျိၣ်စ့လၢဒိးန့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ် တဲဝဲဒၣ်လၢကလဲၤပှ့ၤဝဲဒၣ် vaccine လၢကဒီသဒၢဝဲဒၣ် COVID-19 အတၢ်ဆါသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပှၤသဝီဖိတဲဆၢကဒါက့ၤဝဲ ပယီၤသုးလၢအအိးထီၣ်တၢ်မၤစၢၤသ့ၣ်တဖၣ်အံၤန့ၣ် တဲဝဲဒၣ်လၢ ပသံန့ၣ်ဂ့ၤနၤဒံး ပကဘၣ်မၤဘူၣ်နၤဒံး တဲဝဲဒၣ်ဒ်န့ၣ်. အခီပညီန့ၣ်ဒီး တမီၣ်အံၤဒုးပတယာ်ဘၣ်လီၤ. လၢပှၤဝ့ၢ်ဖိသ့ၣ်တဖၣ်န့ၣ်ဒုး တမၤစၢၤအသုဝဲသ့ၣ်တဖၣ်ဘၣ် ဒ်လဲၣ်ဒ်လဲၣ်သံဒၣ်ဝဲ တဲဝဲဒၣ် မ့ၢ်ဘၣ်မၤဘူၣ် မ့ၢ်ဘၣ်မၤစၢၤလီၤပယီၤသုးန့ၣ် ငါပျၢ်မးပတမၤစၢၤဘၣ်. ပမ့ၢ်တဲလၢတၢ်ကတိၤလၢာ်လၢာ်န့ၣ် ကသီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးတၢ်ကစီၣ်ခိၣ်တီဖီလာ်တဲဝဲဒၣ်ဒ်အံၤ กองทัพเมียนมาเปิดบริจาคซื้อวัคซีนจากทั่วประเทศ แต่แทบไม่มีผู้บริจาค ชาวบ้านลั่น ยอมสิ้นชีพยังดีเสียกว่า ชี้ความช่วยเหลือจากนานาชาติ เข้าไม่ถึงประชาชน ပယီၤသုးန့ၣ် အိးထီၣ်ဝဲဒၣ်တၢ်မၤစၢၤတဘျီညါအံၤ တဲဝဲလၢကပှ့ၤဝဲဒၣ် COVID-19 အကသံၣ် ကဲဝဲဒၣ်တၢ်ဒီသဒၢ COVID-19 န့ၣ် ဘၣ်ဆၣ်သနာ်က့ တဲဝဲဒၣ်ပှၤမၤစၢၤန့ၣ် မ့ၢ်အိၣ်အဂၤတကယၤကျါဒီး ပှၤမၤစၢၤတဂၤမးန့ၣ် တအိၣ်နီတဆိဘၣ်ဃီ တဲဝဲဒၣ်အိၣ်ဒုးအိၣ်မးနီၤ အိၣ်စှၤဒိၣ်မးတဲဝဲ ဒီးပှၤသဝီဖိပှၤဝ့ၢ်ဖိသ့ၣ်တဖၣ်န့ၣ် တဲဝဲဒၣ်ပျီပျီဖျါဖျါလီၤ တဲဝဲဒၣ်လၢ ပသံဒၣ်ဝဲ မ့ၢ်ဘၣ်လၢပကမၤစၢၤန့ၣ် ပမၤစၢၤအီၤတကဲဘၣ် ပယီၤသုးတဖုအံၤန့ၣ် ဒီးပှၤသဝီဖိစံးစ့ၢ်ကီးဝဲဒၣ်လၢတဲဝဲတၢ်မၤစၢၤ လၢအဟဲဝဲဒၣ်လၢထံချၢကီၢ်ချၢသ့ၣ်တဖၣ်န့ၣ် အတၢ်မၤစၢၤန့ၣ် ဟဲတတုၤဝဲဒၣ်လၢပှၤသဝီဖိအအိၣ်နီတဂၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤကီၢ်ပယီၤဖိသ့ၣ်တဖၣ် အတၢ်ပာ်ဖျါ ဘၣ်ထွဲဘၣ်ဃးလိာ်သးဒီးအဝဲအကီၢ်ခိၣ်ကီၢ်နၢ်သ့ၣ်တဖၣ် အိးထီၣ်တၢ်မၤစၢၤန့ၣ်လီၤ. ကဲ တၢ်ဂ့ၢ်တၢ်ကျိၤတခါအံၤန့ၣ် ပှၤလၢအဟဲဒုးသ့ၣ်ညါ ပှၤလၢဟဲပာ်ဖျါထီၣ်ဝဲဒၣ်ဘၣ်ထွဲဘၣ်ဃးလိာ်သးဒီး ပယီၤသုးအိးထီၣ်တၢ်မၤစၢၤတဘျီညါအံၤန့ၣ် ပှၤတဂၤန့ၣ် ကဲဝဲဒၣ် producer လီၢ်လံၤ မ့ၢ်စ့ၢ်ကီးဝဲဒၣ်ပှၤ မၤတၢ်လၢ Al Jazeera အတၢ်ကစီၣ်သန့ Media Network ဖဲအပူၤကွံာ် ဒီးအဝဲဒၣ်မ့ၢ်စ့ၢ်ကီးပှၤ Reuters အပှၤမၤတၢ်ကစီၣ်တဂၤလၢကီၢ်ပယီၤပူၤလၢအပူၤကွံာ်လၢညါ ပှၤတဂၤန့ၣ် အမံၤဝဲဒၣ်လၢ Yadana အဝံသးစူၤ Nin Yadana Saw ပှၤတဂၤအံၤန့ၣ် အဝဲ post လီၤဝဲဒၣ်လၢ Twitter အပူၤ post လီၤဝဲဒၣ်လၢ Twitter အပူၤန့ၣ် ဖဲအလါ July ထီၣ်အသီ 20 ဖဲအပူၤကွံာ် 27 2021 ဖဲအပူၤကွံာ် ဒီးကွဲးလီၤဝဲဒၣ်ဒ်အံၤ လၢယိၤကျိာ်တဲဝဲ สภาบริหารรัฐของเมียนมาได้เปิดขอรับบริจาคจากประชาชน เพื่อซื้อวัคซีนป้องกันโควิด-19 တဲဝဲဒၣ်လၢပယီၤသုးလၢဟံးဆူၣ်တၢ်စိတၢ်ကမီၤ ဒီးကိးလီၤအသးလၢပဒိၣ်တဖုအံၤန့ၣ် အိးထီၣ်ဝဲဒၣ်တၢ်မၤစၢၤလၢပှၤကမၤဘူၣ်လီၤကျိၣ်စ့သ့ၣ်တဖၣ် မၢဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ဟဲမၤဘူၣ်လီၤသကိးကျိၣ်စ့သ့ၣ်တဖၣ် ဒ်သိးဒီးကပှ့ၤဝဲဒၣ်ကသံၣ်ဒီသဒၢ COVID-19 အကသံၣ်သ့ၣ်တဖၣ်န့ၣ်လီၤ. ဒီးအဝဲဒၣ်ပှၤ post လီၤတၢ်လၢ Twitter တဂၤအံၤန့ၣ် ပာ်ဖျါဝဲဒၣ် ပယီၤ သုးအၢသီလၢကိးလီၤသးလၢပဒိၣ်တဖုအံၤန့ၣ် အိးထီၣ်ဝဲဒၣ်တၢ်မၤစၢၤန့ၣ် လၢလါ July ထီၣ်ဝဲဒၣ် 16 သီလံ 16 သီတနံၤညါအံၤန့ၣ် 22 သီ 16 17 18 19 20 21 22 အခီပညီတၢ်န့ၣ် ပူၤကွံာ်ဝဲဒၣ်ဃုသီလံ ပူၤကွံာ်ဝဲဒၣ်ဃုသီလံန့ၣ် တဲဝဲဒၣ်ဒ်အံၤ အစ့တၢ်မၤစၢၤဒုးန့ၢ်ဒုးန့ၢ်ဘၣ်ဝဲဒၣ်ကစီဒီ န့ၢ်ဝဲဒၣ်လၢစ့ပယီၤန့ၣ် တကလီကး တကလီကးန့ၣ် မ့ၢ်ဘၣ်ထိၣ်သတြီၤဒီးစ့ယိၤန့ၣ် တဲဝဲဒၣ် န့ၢ်ဝဲဒၣ်လၢစ့ယိၤန့ၣ် 2500 ဘးန့ၣ်လီၤ. အခီပညီန့ၣ်ဒီး 25,000 ပီၢ်, ဃုသီန့ၢ်ဝဲဒၣ်စ့ 25,000 ပီၢ်, တၢ်တခါအံၤန့ၣ်ဒီး စှၤဒုးစှၤဖးဒိၣ်ညါနၤနီၤ. အဃိသတးဒီးန့ၣ်ဒီး ပှၤလၢအ post လီၤတၢ်တဂၤန့ၣ် ဒုးအိၣ်ထီၣ်ဝဲတၢ်သံကွၢ်တၢ် ယကသံကွၢ်ကွၢ်နၤထံၣ်နီၤ. ပှၤလၢကပၢသု နီၤ คุณจะปกครองคนที่ยอมตายจากโควิด-19 ดีกว่ายอมสนับสนุนคุณอย่างไรกันหรือ နီၤ คุณจะปกครองคนที่ยอมตายจากโควิด-19 နကပၢပှၤလၢကတူၢ်သံသးလၢ COVID 19 နီၤ ဂ့ၤနီၢ်ဒံး ပှၤလၢကဆီၣ်ထွဲမၤစၢၤနၤဒံးဧါ. အဝဲဒၣ်ဒုးအိၣ်ထီၣ်ဝဲဒၣ်တၢ်သံကွၢ်ဒ်န့ၣ်နီၤ. အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤအတၢ်မၤစၢၤဒုး သုးပဒိၣ်တဖုအံၤ အိးထီၣ်တၢ်မၤစၢၤ ဃုသီန့ၣ် န့ၢ်စ့ 25,000 ပီၢ်လၢစ့ယိၤလီၤဒုး မ့ၢ်တဲဒုးဖးစှၤညါက့ၤနၤ နီၤ စှၤဖးဒိၣ်ညါ. အဃိသတးန့ၣ်ဒီး အဝဲန့ၣ်ဒုးသ့ၣ်ညါပှၤလီၤ အတၢ် 25,000 ပီၢ်န့ၣ် ဘၣ်ဒီးကဟဲလၢ ပှၤလၢအဲၣ်ဘၣ်အီၤ အဂၤ 1000 ကျါကအိၣ်တဂၤလီၤ ယဆိကမိၣ်သး အဂၤ 100 ကျါတဂၤန့ၣ် ကအါဒံး 1000 ဘၣ်န့ၣ်ကအိၣ်တဂၤလီၤ ယဆိကမိၣ်သး နီၤ. အဃိသတးဒီးန့ၣ် တဲဝဲဒၣ်ပှၤသဝီဖိနီၤ ပှၤဝ့ၢ်ဖိလၢအဂၤ တနီၤန့ၣ်ဒီး အဝဲပာ်ဖျါထီၣ်ဝဲဒၣ် နီၤ လၢတဲဝဲဒၣ် နီၤ ပှၤလၢအဂုၤအဂၤသ့ၣ်တဖၣ်န့ၣ် ဃုကျိၣ်ဃုစ့ နီၤ လီၤဆီဒၣ်တၢ်ပှၤလၢပကတဲတ့ၢ်မးကွၢ်ဝဲဒၣ် ပယီၤသုးလၢဟံးဆူၣ်တၢ်စိတၢ်ကမီၤတဖုဘၣ်အံၤတမုာ်ဘၣ်သ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် ဟးဃုဝဲဒၣ်ကျိၣ်စ့ နီၤ န့ၢ်ဝဲဒၣ် လၢအကကွဲၢ်ညါ နီၤ လၢ dollar အမဲရကၤအစ့န့ၣ် နီၤ ဒ်သိးဒီးအသုဝဲသ့ၣ်တဖၣ်န့ၣ် ကပှ့ၤဝဲဒၣ် vaccine နီၤ ကဒီသဒၢဝဲဒၣ် COVID 19 ကမၤစၢၤဝဲဒၣ် ပှၤသဝီဖိသ့ၣ်တဖၣ်အအိၣ်လိၤလိၤန့ၣ်လီၤ. ဘၣ်ဆၣ်သနာ်က့ တဲဝဲတုၤမ့ၢ်လၢ အသုဝဲသ့ၣ်တဖၣ်ဃုထၢကျိၣ်စ့န့ၢ်အါဘျီန့ၣ်ဒီး မ့ၢ်ပယီၤသုးလၢအအၢသီတဖုလဲၤသ့ၣ်ညါဝဲဒၣ်ဒ်လဲၣ်သ့ၣ်ညါဘၣ်နီၤ. ယိၤကွဲးဝဲဒၣ်ဒ်အံၤ แต่ถูกกองทัพสภาบริหารรัฐเมียนมาขับไล่และเข้ายึดเงินดังกล่าว တဲဝဲဒၣ် อย่างเปิดเผย နီၤ တုၤမ့ၢ်လၢပယီၤသုးသ့ၣ်ညါဘျီန့ၣ် တဲဝဲဒၣ် လဲၤတြီအသုဝဲသ့ၣ်တဖၣ်အတၢ်ဃုကျိၣ်ဃုစ့ ဝံၤဘျီန့ၣ် တဲဝဲဒၣ်လၢ ဟံးန့ၢ်ဆူၣ်ကွံာ်ဝဲဒၣ်စ့မၤဘူၣ်သ့ၣ်တဖၣ်န့ၣ်လီၤ. စ့မၤဘူၣ်န့ၣ် ပှၤဃုဝဲဒၣ်န့ၣ် တဘျုးသီညါလံ ဒီးန့ၢ်စ့အါအါဂီၢ်ဂီၢ်လီၤ. န့ၢ်လၢအကကွဲၢ်လၢအမဲရကၤစ့ညါဒုး န့ၢ်တစှၤဘၣ်နီၤ လၢစ့ယိၤဒုးကန့ၢ်ဝဲဒၣ် အကကွဲၢ် 30 လၢအဖီခိၣ်ညါ အဃိသတးန့ၣ် န့ၢ်စ့တစှၤဘၣ်နီၤ. ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ်ကျိၣ်စ့သ့ၣ်တဖၣ်န့ၣ် ပယီၤသုးဟံးကွံာ်အသုဝဲသ့ၣ်တဖၣ်အတၢ်န့ၣ်လီၤ. ဒ်လဲၣ်ဂ့ၤ တဲဝဲဒၣ်ဖဲလါထီၣ် 21 သီ ဖဲမဟါတနံၤ နံၣ် ယၤဒၤနၤစီ အဝဲဒၣ် post လီၤကဒီးဝဲဒၣ်လၢ Twitter အပူၤတဘျီကဒီးတဲဝဲဒၣ်လၢ ပယီၤအဝံသးစူၤ ကပၤနီၤ ဖုခီၣ်အမီၤသီရူ ပာ်ဖျါထီၣ်ဝဲဒၣ်လၢ တဲဝဲဒၣ်ကဟးဃုပှ့ၤဝဲဒၣ်စဲးလၢကဒုးကဲထီၣ်ဝဲဒၣ် oxygen အဖျၢၣ် 700 ကမၤစၢၤဝဲဒၣ်လၢ ကီၢ်ပယီၤပှၤကမျၢၢ်သ့ၣ်တဖၣ်န့ၣ် ဒီးဝံၤဘျီန့ၣ် အဝဲဒၣ်ကမၤစၢၤဝဲခီဖျိဒ်လဲၣ်န့ၣ် ကမၤစၢၤဝဲဒၣ်ခီဖျိလၢ UN အတၢ် ပကတဲယၤလီၤခီလဲၣ် ပှ့ၤဝဲဒၣ်ဘျီန့ၣ် ကဟ့ၣ်လီၤဝဲဒၣ်လၢ UN အစုပူၤ ဒ်သိးဒီး UN န့ၣ် ကသူဝဲဒၣ် စဲးလၢဒုးကဲထီၣ်ဝဲဒၣ် oxygen အဖျၢၣ် 700 အံၤန့ၣ် ကသူဝဲဒၣ်လၢကီၢ်ပယီၤအဂီၢ်န့ၣ်လီၤ. ဒီးကပှ့ၤစ့ၢ်ကီးဝဲဒၣ်ဒီးအဝဲ ယိၤကိးဒၣ်လၢ รถพยาบาล နီၤ ကသံၣ်သရၣ်အကါလၢတီထီၣ်တီလီၤပှၤဆိးက့သ့ၣ်တဖၣ်န့ၣ် ကပှ့ၤဟ့ၣ်ကဒီးဝဲဒၣ်အကါန့ၣ် 14 ခိၣ်နီၤ ကမၤစၢၤဝဲဒၣ်ကသံၣ်သရၣ်နီၤ လၢကီၢ်ပယီၤပူၤသ့ၣ်တဖၣ်နီၤ ခီပညီဖဲတၢ်ဂ့ၢ်ဂီၤအူသ့ၣ်တဖၣ်မ့ၢ်ကဲထီၣ်အဆၢကတီၢ်ခါန့ၣ် ကသူဝဲဒၣ်ကါသ့ၣ်တဖၣ်အံၤန့ၣ်လီၤ. ဒီးတဲဝဲဒၣ် နီၤ ပှၤကီၢ်ပယီၤဖိတနီၤနီၤနီၤ ဟဲပာ်ဖျါထီၣ်ဝဲဒၣ် အတၢ်ထံၣ်ဖးအါဖိညါလၢ Twitter အပူၤ နီၤ ခီပညီလၢ နံၣ် ယၤဒၤနၤစီတဂၤ အ Twitter အဖီလာ်န့ၣ် ပှၤဟဲ comment သကိးဝဲဒၣ် နီၤ ဒီးစံးဝဲဒၣ်လၢ တၢ်မၤစၢၤန့ၣ် ကဟဲလီၤဒီဒူၣ်ဒီထၢတၢ်ခီ ဘၣ်ဆၣ်သနာ်က့ နီၤ ပယီၤသုးသ့ၣ်တဖၣ်န့ၣ် တြီဃာ်ဝဲဒၣ် နီၤ တြီဃာ်ဝဲဒၣ်ဒ်သိးဒီးတၢ်မၤစၢၤသ့ၣ်တဖၣ်န့ၣ် သုဟဲတတုၤတဂ့ၤ နီၤ ဒီးဝံၤဘျီန့ၣ် တဲဝဲဒၣ်လၢတၢ်ဖံးစၢၤမၤစၢၤပှၤလၢအလီၤဘၣ်တၢ်နးတၢ်ဖှီၣ် နီၤ လၢဝ့ၢ်နကီးဝဲဒၣ်လၢ Mindat လၢ Chin အ state နီၤ Chin အကီၢ်စဲၣ်ပူၤန့ၣ် ဘၣ်တၢ်ပာ်ဖျါထီၣ်တဲဝဲဒၣ်လၢတၢ်မၤစၢၤသ့ၣ်တဖၣ်န့ၣ် လဲၤတတုာ်ဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် အအိၣ်ဘၣ် ဒီးတၢ်မၤစၢၤလၢ ကီၢ်ချၢဆှၢဃီၤဝဲဒၣ်သ့ၣ်တဖၣ်န့ၣ် လၢကလဲၤမၤစၢၤဝဲဒၣ်ပှၤသဝီဖိအဂီၢ်န့ၣ် အလဲၤတတုၤလၢပှၤသဝီဖိအိၣ်ဘၣ်. ဘၣ်ဆၣ်သနာ်က့ တဲဝဲဒၣ်မၤသးဒ်သိးဒီးတၢ်မၤစၢၤသ့ၣ်တဖၣ်န့ၣ် လဲၤနုာ်လီၤဝဲဒၣ်လၢပယီၤသုးသ့ၣ်တဖၣ်န့ၣ် အအိၣ်ခိး ไม่ใช่ถูกส่งไปที่กองทัพเมียนมา တဲဝဲဒၣ်ဒ်န့ၣ်. အဝဲန့ၣ်ပှၤဟဲ comment တၢ်သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်စ့လၢ အဝဲဘၣ်တၢ်ဟံးန့ၢ်ဆူၣ်ဝဲဒၣ်သ့ၣ်တဖၣ်န့ၣ်ဒီး တဲဝဲဒၣ်လၢမ့ၢ်ပှ့ၤလၢ ကသံၣ်လၢဒီသဒၢဝဲဒၣ်ဒီးကန့ၢ်ဖးအါညါ, ဘၣ်ဆၣ်သနာ်က့ဒီးန့ၣ် အကတၢၢ်ကတၢၢ်လီၤန့ၣ် ဘၣ်တဘၣ် တဲဝဲဒၣ် အခီပညီန့ၣ်ဒီး မ့ၢ်န့ၢ်ဘၣ်ဖုးစ့နီၢ်ကီၢ်န့ၣ် ပယီၤသုးသ့ၣ်တဖၣ်န့ၣ် လၢကပှ့ၤဝဲဒၣ်ကသံၣ်လၢအပတီၢ်ထီအဂီၢ်န့ၣ် ဘၣ်တဘၣ်ကပှ့ၤဝဲဒၣ်ကသံၣ်လၢအပတီၢ်ဖုၣ်အဂီၢ်, မ့ၢ်တဲထီၣ်လၢကသံၣ်ပတီၢ်ဖုၣ်ဒ်သိးဒီးယိၤကီၢ်အပဒိၣ်နာ်က့ ပှ့ၤဝဲဒၣ်ကိးဝဲ Sinovac တခါန့ၣ် ဆဲးဝဲဒၣ်ထံၣ်န့ၣ် တကုာ်ထံတကုာ်ကီၢ် ဆဲးဝဲတဂၤတဖျၢၣ်တကးဒံးဘၣ် မၢဝဲဒၣ် ပှၤမၤတၢ်လၢဆူၣ်ချ့ဝဲၤကျိၤသ့ၣ်တဖၣ်န့ၣ် ဆဲးဝဲဒၣ်တဂၤခံဖျၢၣ်, ကတၢၢ်ကတၢၢ်ဘျီတၢ်သူတထီၣ်တၢ်သၣ်တထီၣ်, ကသံၣ်တခါန့ၣ် ပှၤမၤကွၢ်က့ၤဝဲဒၣ်ဝံၤဘျီ ဒ်သိးဒီးနဆဲးလီၤ မတၤဒုလဲၣ် ထံလၢနညၣ်ကျါတၢ်လီၤ အသၣ်တထီၣ်နီတစဲးဘၣ်. အဃိသတးခါခါအံၤန့ၣ်ဒီး ကဘၣ်စးထီၣ်မၤကဒီးဝဲဒၣ်ကသံၣ်လၢအဂၤတမံၤကဒီး ခိးကွၢ်ကွၢ်ထံၣ်, အဃိသတးဒီးကသံၣ်တမံၤဃီဒီး ပှၤကီၢ်ပယီၤဖိပ့ၢ်ကွဲးထးခိၣ်န့ၣ်လီၤ. Sinovac တခါအံၤတဲအသၣ်တထီၣ်ဘၣ် တဲဝဲဒၣ်မ့ၢ်ပှ့ၤန့ၣ်ပှၤကသံၣ်တခါအံၤ အဃိသတးဒီးန့ၣ်ဒီး အဝဲအံၤ ပဒိးဒုးသ့ၣ်ညါက့ၤတမူတကိး တၢ်ကစီၣ်န့ၣ် ဟဲထီၣ်ဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ယဆိကမိၣ်သးလၢပှၤလၢကွၢ်တၢ်ယတၢ်ကစီၣ်သ့ၣ်တဖၣ်ဒီး ပှၤလၢအဲၣ်ဘၣ်ပယီၤဒီးမ့ၢ်ကအိၣ်တနီၤဧါနီၤ, သုမ့ၢ်အဲၣ်ဘၣ်ပယီၤမ့ၢ်အိၣ်ဃီန့ၣ်ဒီး သုကွၢ်မၤစၢၤအသုဝဲသ့ၣ်တဖၣ်သ့, ဘၣ်ဆၣ်သနာ်က့ဆှၢဃီၤလၢယအိၣ်တဂ့ၤနီၤ, နမ့ၢ်ဆှၢဃီၤလၢယအိၣ်ဒီး ယတဆှၢလၢအအိၣ်ယံဘၣ်, ယကတဲလိၤလိၤလီၤ. သုမ့ၢ်မၤစၢၤဘၣ်ဖုးပယီၤပဒိၣ်ရၣ်ဧၢ, ယကဆှၢဃီၤက့ဆှၢညါလၢပယီၤပဒိၣ်ထံၣ်နၤ သွၣ်သံ ယကတဲနၤဆှၢတဂ့ၤနၤ, ကွၢ်ဖဲနကဆှၢကဘၣ်န့ၣ် ဆှၢလၢယအိၣ်တဂ့ၤ, ယကတဲကသုယါန့ၣ်န့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် လၢမုၢ်တနၤညါအံၤ လၢဒုးသ့ၣ်ညါ တမူတကိးသ့ၣ်တဖၣ်လၢပယီၤသုးလၢအအၢသီတဖုန့ၣ် အိးထီၣ်ဝဲဒၣ်တၢ်မၤစၢၤ တဲဝဲဒၣ်လၢသးကမၤစၢၤသးပှၤထံဖိကီၢ်ဖိ လၢအဘၣ်သံဘၣ်ဆါဒီး COVID-19 သ့ၣ်တဖၣ်အံၤန့ၣ် လိၣ်ဘၣ်စ့တၢ်မၤစၢၤအါမးတဲဝဲဒၣ်, ဘၣ်ဆၣ်သနာ်က့ဒီးလီၤလီၤဆဲးဆဲးခါအံၤဒုး တဲဝဲစ့ဟဲနုာ်လီၤလၢစ့ယိၤန့ၣ် 25,000 ပီၢ်လံ. အဃိသတးဒီးမ့ၢ်ယကဘၣ်သးခု မ့ၢ်ယကဘၣ်သးအုးလၢအသုဝဲသ့ၣ်တဖၣ်အဂီၢ်လဲၣ် ယတဲတဘၣ်ဘၣ်. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢ ข่าวสดออนไลน์ လၢမုၢ်တနၤညါအံၤန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.